ယဲဒၣ်န့ၣ် ယလဲၤမုၢ်ကီးလၢတဆါဟံၣ်န့ၣ် ယဝဲန့ၣ်လၢ ICU ဝံၤတဘျီလံ. ယစံးထီၣ်န့ၣ် ယလဲၤန့ၣ်တ့ၢ်တီၢ်ဝဲဒၣ် 10 နၣ်ရံၣ်န့ၣ် သ့ၣ်နီၣ်လီၤက့ၤသး ဒီးယဟဲက့ၤဘၣ်လၢယဟံၣ်ဒံး, ယကါ, ယမတကား အဘၣ်တဲန့ၣ်စ့ၢ်န့ၣ် ယစံၣ်ကၠိယတသ့ၣ်ညါ, သ့ၣ်ညါလၢယဖုသ့ၣ်နီၣ်ထီၣ်လၢယအိၣ်လၢ ICU ပူၤန့ၣ်, ဘၣ် ခဲန့ၣ်န့ၣ် ယလဲၤကဒါလၢ ခဲန့ၣ် ယဟးကဒါ ယဟးနီၣ်ကဒါကါလၢနတယၤန့ၣ်, တမ့ၢ်ယတလဲၤက့ၤကါလၢအသီတဘ့ၣ်မး ယကါလၢမုၢ်ကီးအဘၣ်တဲဘ့ၣ်န့ၣ် ပကၠီတကၠီဆွ့, ယကစၢ်ယတသ့ၣ်ညါလၢတၢ်, တၢ်ဖျိလၢ ICU ဒီး နီၣ်ထီၣ်ကစၢ်လၢ ICU ဒီး တၢ်ကါဘ့ၣ်န့ၣ် ဃုဘၣ်သံလၢ အလဲၤကဖဲလဲၣ်ဖဲလဲၣ်န့ၣ် တသ့ၣ်ညါလၢ အဝဲယဟဲမၤကါ ယဟဲဆါတလဲကဝဲယကါ insurance အဝဲယတၢ် ယနီၢ် အသီပှ့ၤလၢဃိန့ၣ် ယဘၣ်ဟဲမၤန့ၢ်က့ၤလၢအသီ, ခဲန့ၣ် ကိးကဒဲး ဆၢဂ့ၤဆၢဝါသု နံၣ်သီလါသီ, သုကပူၤဖျဲးဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်သူၣ်ကိၢ်သးဂီၤ ခဲလၢာ်မ့ၢ်ကကပ့ၤ တၢ်ဆၢဂ့ၤန့ၣ်လီၤမး. မ့မ့ၢ်လၢကကပ့ၤဒီး သံဒၣ်ဝဲခဲမုၢ်နၤန့ၣ် တဲတသ့လၢၤဘၣ်. အိၣ်မူဒီး အိၣ်မူဒီးမုာ်မုာ်, မ့ၢ်ကလၢ တခါဒီးက့တအိၣ် မၤတၢ်တသ့, က့တအိၣ်ဘျီ အိၣ်မူနာ်က့ ဆိကမိၣ်သးဒီးဖးနး, အဃိသတးန့ၣ် တၢ်ဘျုးတၢ်ဖှိၣ်ကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါ. ယဲဒၣ်န့ၣ် ယလဲၤမုၢ်ကီးလၢတဆါဟံၣ်န့ၣ် ယဝဲန့ၣ်လၢ ICU ဝံၤတဘျီလံ. ခီနီၤ ယလဲၤလၢ ယလဲၤမၤ သီတၢ်ခဲအံၤ ယ ID မ့ၢ်ဝံၤလံဘျီန့ၣ် ယဟဲက့ၤ ဘျီန့ၣ် ယသးလဲၤဖဲလဲၣ်ဖဲလဲၣ်ဘျီဒီး ယပျၢ်ဟ့ၣ်သုဟီ